နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်လၢ Amarin အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ်ဒီး Amarin ကွဲးလီၤဝဲအခိၣ်တီကတဲဝဲဒၣ် ปั๊มน้ำมันบางแห่ง แม่สอด ขึ้นป้ายไม่ให้เมียนมาเติม หลังแห่เติมเต็มถัง အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တဲဝဲဒၣ်လၢပှၤဆါသိ လၢဝ့ၢ်မဲဆီးတၢ်လီၢ်ဘၣ်တတီၤတီၤ ကွဲးလီၤဝဲဒၣ်လံာ်မဲာ်ဖျၢၣ် တဲဝဲဒၣ် ပယီၤအကါန့ၣ် တဘိလီၤန့ၢ်အသုဝဲသ့ၣ်တဖၣ်အသိလၢၤဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ်ပှၤသ့ၣ်တဖၣ်န့ၣ် ပှၤဟဲဘိလီၤထံၣ်န့ၣ် ပှဲၤပှဲၤနီၤ ကဘိလီၤကွၢ်တဘျီခံပီသၢပီအိၣ်နီတဂၤဘၣ်. တဘျီပှဲၤပှဲၤကိးဂၤဒဲးဖးကလး. အဃိသတးဒီးဒ်ဒီး သိစဲဘၣ်တဖျၢၣ်ဖျၢၣ်လၢမဲဆီးပူၤ တဲဝဲမ့မ့ၢ်ပယီၤကါန့ၣ် ပတဘိလီၤန့ၢ်အီၤလၢၤဘၣ်. တၢ်ကစီၣ်ကွဲးလီၤဝဲဒၣ်ဖဲ 7/3 2026 ဖဲဟါခီလီၤ 6 နၣ်ရံၣ် 18 မံးနံး ဖဲအပူၤကွံာ်အံၤလီၤ. ယတယာ်ပာ်စၢၤလံ တၢ်ဒ်အံၤကကဲထီၣ်အသး, ဘၣ်မနုၤအဃိသတးလဲၣ် ပထံၣ်ဘၣ်လၢတၢ်လီၢ်လၢတၢ်လီၢ်အဂုၤအဂၤဘၣ်တီတီမး, ဒ်သိးလၢမဲတီၢ် ဒ်သိးလၢမတၤဒ်လဲၣ်န့ၣ် ပှၤပနၢ်ဟူပှၤကအုကစွါရၤမး သိတအိၣ်လၢၤဘၣ်, ဒီး တနီၤနီၤန့ၣ် တၢ်ဂ့ၢ်တၢ်ကျိၤအိၣ်ထီၣ်န့ၣ် မၤက့ၤတဘၣ်လၢၤဘၣ်, ဟးထီၣ်ဟးလီၤတသ့လၢၤဘၣ်, စ့တအိၣ်ဘၣ်တမ့ၢ်ဘၣ်စ့အိၣ် လၢဘိလီၤက့ၤသိသိတအိၣ်လၢၤဘၣ်. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲလါထီၣ် 7 သီ 3 2026 န့ၣ် ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်လၢဝ့ၢ်မဲဆီးပူၤ ဘၣ်ဃးဒီးသိအတၢ်ဂ့ၢ်ကီကဲထီၣ်ဝဲဒၣ်အသး, ခါခါအံၤခီန့ၣ်ဒီးသိအပှ့ၤဒိၣ်ထီၣ်, အနီၢ်ကီၢ်ယိၤကီၢ်အသိန့ၣ် အတဒ်သိး ဒီးဟီၣ်ခိၣ်ဒီဖျၢၣ်အသိပှ့ၤဘၣ်. မ့မ့ၢ်ဟီၣ်ခိၣ်ဒီဖျၢၣ်အသိပှ့ၤခါခါန့ၣ် သိပှ့ၤထီၣ်လၢတၢ်လီၢ်ကိးတီၤဒဲးလံ. ဘၣ်ဆၣ်နာ်က့ဒီးယိၤကီၢ်န့ၣ်ဒီး ပဒိၣ်ယီတံၢ်ဃာ်ဝဲဒၣ် 15 သီ လၢသိပှ့ၤန့ၣ် တဘၣ်ထီၣ်ဘၣ် ကကန့ၣ်မး လီၤဆီဒၣ်တၢ် diesel သုတဘၣ်မၤထီၣ်သိပှ့ၤတဂ့ၤ တဲဝဲဒၣ်. မ့ၢ်တလၢ 15 သီမးန့ၣ်ဒီး သိပှ့ၤဒ်ဆိကမိၣ်သးပှၤကပျၢ် free ဝဲဒၣ်လီၤ. ယတယာ်ကွၢ်သိပှ့ၤခါခါအံၤန့ၣ်ဒုး ဘၣ်တဘၣ်န့ၣ် အပှ့ၤ ခါခါအံၤခီန့ၣ် လၢယိၤကီၢ်န့ၣ် ပကပာ်လီၤတလံၤ 30 မး လၢဘီကီးအပှ့ၤ မ့မ့ၢ်လၢဖဲဘိၣ်န့ၣ်ဒုး 30 ဘျဲၣ်တစဲးဖိ တဘၣ်အါန့ၢ်တလံၤ 30 ဘၣ် ယဆိကမိၣ်သးခါခါအံၤသိပှ့ၤအနီၢ်နီၢ်ကီၢ်ကီၢ်န့ၣ် ကဘၣ်လၢ 34 35 ဘၣ်လၢန့ၣ်လံ ယဆိကမိၣ်. အဃိန့ၣ် ပဒိၣ်မ့ၢ်ပျၢ် free ထံဒုး အဝဲသိပှ့ၤအိၣ်ယူၤခၣ်သၣ်ထီၣ်တဘျုးဘၣ်တလံၤန့ၣ်မး. အဃိသတးဒီးန့ၣ် ခါခါအံၤခီန့ၣ်ဒီးသိပှ့ၤန့ၣ် တၢ်ဂ့ၢ်ကီကဲထီၣ်ဝဲဒၣ်အသး ဒီးဟဲသးခီဖျိလၢ တၢ်ဒုးတၢ်ယၤ လၢအကဲဝဲဒၣ် အကဲထီၣ်အသးလၢမုၢ်ထီၣ်ခၢၣ်သးတကပၤ, အဃိန့ၣ်ဒီး ပထံၣ်ဘၣ်လၢတဲဝဲဒၣ် သိပှ့ၤသိကလံၤသ့ၣ်တဖၣ်န့ၣ် ကဲထီၣ်တၢ်ဂ့ၢ်ကီ ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးသိန့ၣ်ဒီးမ့ၢ်ဝဲဒၣ်စ့ၢ်ကီး တၢ်ပီးတၢ်လီတခါ လၢဘၣ်တၢ်သူအီၤလၢ ပှၤတၢ်အိၣ်မူအိၣ်ဂဲၤအပူၤန့ၣ်လီၤ. အဃိန့ၣ်ဒီး ဖဲတၢ်ဒုးစးထီၣ်သီသီခါန့ၣ် ပထံၣ်ဘၣ်လၢ ပှၤသဝီဖိသ့ၣ်တဖၣ်န့ၣ် လဲၤဘိလီၤတပျုာ်သိဒ်န့ၣ် တမ့ၢ်ထဲလၢထံဆၢကီၢ်ဆၢလၢပအိၣ်ပာ်အံၤဘၣ်, လၢဝ့ၢ်ပူၤသနာ်က့ ပှၤလဲၤဘိလီၤသိဒီဒူၣ် ပှၤသးအုးလၢသိပှ့ၤကလၢာ်သိပှ့ၤကထီၣ်, ပှၤသးအုးလၢသိကလၢာ်ဒီးသိပှ့ၤကထီၣ်, အဃိန့ၣ်ဒီးပှၤကရီလဲၤဘိလီၤ ကဲထီၣ်မး တၢ်ကီတၢ်ခဲ ပထံၣ်ဘၣ်လၢ တၢ်လီၢ်ဘၣ်တတီၤတီၤန့ၣ်ဒီး လၢအိးထီၣ်ဆါသိန့ၣ် တဂီၤမုၢ်ထူၣ်ဒိၣ်ဘၣ်သိလၢာ်တပျၢ်ဃီလီၤ. အဃိဘၣ်ပံးဃာ်ဝဲဒၣ်အသိဆဲ တၢ်ကီတၢ်ခဲန့ၣ် ကဲထီၣ်အသးလၢဝ့ၢ်မဲဆီးစ့ၢ်ကီး တဲဝဲဒၣ် ဘၣ်မနုၤအဃိသတးလဲၣ်, ပှၤကီၢ်ပယီၤဖိသ့ၣ်တဖၣ် အိၣ်လၢရၤမတံန့ၣ် တဲဝဲဒၣ် မ့ၢ်ရၤမတံကးတကးသ့ၣ်ညါဘၣ် ကအိၣ်လၢတၢ်ကိးပူၤကိးတနီၤ ယဆိကမိၣ် ဟဲဝဲနုာ်ဘိလီၤဝဲဒၣ်သိလၢဝ့ၢ်မဲဆီးပူၤ, ဟဲခီဝဲဒၣ်တိၤတၢ်ရ့လိာ်မုာ်လိာ်တိခိၣ်တဘိန့ၣ် ဝံၤဘျီန့ၣ်ဒီး ဟဲတုၤဝဲဒၣ် ဟဲဝံသးစူၤ ဟဲဘိလီၤဝဲဒၣ်သိ လၢတၢ်ဘိသိလီၢ်လၢဝ့ၢ်မဲဆီးပူၤန့ၣ် ပှဲၤကတံာ်ကလးန့ၣ်လီၤ. သိဆဲန့ၣ်ဒုးလၢအဘူးလိာ်သးဒီး တၢ်ရ့လိာ်မုာ်လိာ်တိခိၣ်တဘိန့ၣ် အိၣ်ဝဲဒၣ်ပၢ်ပီတထီ, မ့ၢ်တၢ်တဖျၢၣ်န့ၣ်ဒုး တၢ်မ့ၢ်သီၣ်ထီၣ်ထၢကလးန့ၣ် ပယီၤဟဲဘိလီၤသိဒီယုၢ်, ဝံၤဘျီန့ၣ်ဒီး လၢမဲဆီးကိပူၤန့ၣ် ကျဲမုၢ်ဖးဒိၣ်ကပိာ်ကပၤန့ၣ် ပယီၤသ့ၣ်ညါလၢကၠီသိဆဲသ့ၣ်တဖၣ်န့ၣ် ဟးဘိလီၤဝဲသ့တကလုာ်လဲၤလဲၤကလးလီၤ. ဝံၤဘျီန့ၣ်ဒီး တဲဝဲဒၣ်လၢပယီၤအလိၣ်တူၢ်သ့ၣ်တဖၣ်န့ၣ် ဟဲဘိလီၤဝဲဒၣ်သိအါမး, အဃိသတးဒီးန့ၣ်ဒီး ကဲထီၣ်တၢ်ကီတၢ်ခဲလၢသိဆဲဘၣ်တတီၤဒ်သိးဒ်ယတဲန့ၣ် တဲဝဲဒၣ်လၢသိလၢာ်တၢ်ဂ့ၢ်ကီကဲထီၣ်ဝဲဒၣ်အသးန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ် ผู้สื่อข่าวรายงานว่า ปั๊มน้ำมันบางแห่ง ขึ้นป้ายประกาศไม่ให้รถยนต์จากจังหวัดเมียวดี ทุกชนิดไปเติมน้ำมันเชื้อเพลิงในปั๊ม တဲဝဲဒၣ် သိဆဲတနီၤနီၤ တဲဝဲဒၣ်လၢ ပာ်ဖျါထီၣ်ဝဲဒၣ်လိၤလိၤလီၤ. လၢကါလၢအဟဲလၢကီၢ်ပယီၤန့ၣ် ဘိလီၤသိတန့ၢ်နီတမံၤဘၣ်. ဝံၤဘျီန့ၣ် တဲဝဲဒၣ် ยกเว้นรถยนต์ทะเบียนไทย ထဲပှၤယိၤကီၢ်အမီတကါလီၤ ဘိလီၤဝဲဒၣ်န့ၣ် တဲဝဲဒၣ် ซึ่งชาวเมียนมาที่ไปเติมน้ำมันเชื้อเพลิงนั้นใช้เวลานานมาก โดยพยายามเติมให้เต็มถังทุกคัน တဲဝဲဒၣ်တၢ်ဂ့ၢ်ကီတမံၤကဒီး ပှၤသ့ၣ်တဖၣ် အခီပညီပယီၤမး မ့ၢ်ဟဲဘိလီၤသိန့ၣ် ပှၤဘိလီၤပှဲၤကတံၤကိးဘ့ၣ်ဒဲး တရူးဝဲဒၣ် တဘ့ၣ်န့ၣ် လိၤလိၤကဝံၤန့ၣ် တဲဝဲဒၣ်ပှၤအိၣ်ခိးအိၣ်ခိးဒ်န့ၣ် တရူးဝဲဒၣ်ဖဲန့ၣ်န့ၣ် တပျဲနီတဘျီလၢၤဘၣ်. ဘၣ်သးဟ့ၣ်ဝဲဒၣ်အမီတကါပူၤန့ၣ် ကိးကဆူးကိးကတ့ၤဒဲးအသိပိပူၤန့ၣ် အိၣ်ဒီးသိ တဲဝဲဒၣ်ကန့ၣ်န့ၣ် အဃိန့ၣ်ဒီး ကဲထီၣ်တၢ်တံာ်တာ်လၢပှၤယိၤကီၢ်သ့ၣ်တဖၣ်အဂီၢ် ဝံၤဘျီန့ၣ်ဒီး တဲဝဲဒၣ် พอกลับไปจังหวัดเมียวดี กลับมาเติมอีก ซึ่งเป็นชาวเมียนมาในเมียวดีเปิดเผยว่ารถยนต์เมียนมาที่เติมเต็มถังในเขตไทยมีการเติมจนผิดปกติ แสดงว่านำน้ำมันจากเขตไทยแล้วไปจำหน่ายในเมียวดี အဝဲတဲဝဲဒၣ်လၢတၢ်ကီတၢ်ခဲတၢ်တခါန့ၣ် ဒုးပသ့ၣ်ညါလံမး တဲဝဲဒၣ်လၢပယီၤအကါ လၢအဟဲဘိလီၤဝဲဒၣ်သိသ့ၣ်တဖၣ်န့ၣ် ဘိလီၤဝဲဒၣ်ပှဲၤပှဲၤ မုၢ်ဝါထီၣ်ဟဲပၢၢ်ထီၣ်ကဒီး ဘၣ်ဘျီဘျီန့ၣ် ဘၣ်ဘ့ၣ်ဘ့ၣ်န့ၣ် ဟဲပၢၢ်ထီၣ်တနံၤန့ၣ်ခံဘျီ သၢဘျီမးအိၣ်ဒံး အဃိသတးဒီးအလဲၤသးတသ့ဘၣ် နဘိလီၤပှဲၤပှဲၤ နနီၢ်နက့ၤဖဲရၤမတံန့ၣ် ဟဲဖဲမဲဆီးလီၤ နသိကလၢာ်န့ၣ် အဃိသတးဒီးန့ၣ် ဘၣ်တၢ်သ့ၣ်ညါဝဲဒၣ်လံ ပှၤသ့ၣ်တဖၣ်အတၢ်ကူၣ်လၢ အက့ၤထုးထီၣ်ဆါအီၣ်သိလၢန့ၣ်တပၤလီၤ. က့ၤဆါဝဲဒၣ်လၢရၤမတံအဝ့ၢ်ပူၤန့ၣ် ဝံၤဘျီန့ၣ်ဒီး တဲဝဲဒၣ် เขาแจ้งว่าปั๊มหลายแห่งยังคงขึ้นป้ายปิดบริการ เพราะชาวเมียนมาไปเติมน้ำมันทั้งวัน တဲဝဲဒၣ်သိစ့ဘၣ်ဖျၢၣ်ဖျၢၣ်န့ၣ် တုၤလၢခါအံၤမးန့ၣ် အိးထီၣ်ဆါသိတန့ၢ်ဒံးဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ်အသိန့ၣ်လၢာ်န့ၢ်အီၤ အိၣ်ခိးသိလၢ ဘီကီးလၢပီၣ်လဲၣ်နံၤန့ၣ် ဟဲတတုၤဒံးဘၣ်. အဃိသတးဒီးန့ၣ်ဒီး ဘၣ်ကျးလီၤဃာ်ဝဲဒၣ်လံာ်မဲာ်ဖျၢၣ်လၢပတအိးထီၣ်ဆါသိတန့ၢ်ဒံးဘၣ်, သိတဟဲဘၣ်န့ၣ်လီၤ. ทำให้คนไทยในพื้นที่ที่ใช้รถจักรยานยนต์และรถยนต์ทั่วไปต้องเสียเวลารอคอย ต้องไปต่อคิวยาวมาก ทั้งที่เติมน้ำมันพอใช้ ไม่ได้เติมเต็มถังเท่านั้น တဲဝဲဒၣ်လၢကဲထီၣ်တၢ်ကိၢ်တၢ်ဂီၤလၢပှၤယိၤကီၢ် လၢအဘၣ်လ့ထီၣ်လ့လၢာ် လၢခိပူၤဝ့ၢ်ပူၤတနီၤဒီးကလဲၤဘိလီၤစဲးကၢၤသိ လဲၤဘိလီၤက့ၤတန့ၢ်လၢၤဘၣ် ဘၣ်အိၣ်ခိးတၢ်ဖးယံၤဖးထီ အဃိသတးဒီးန့ၣ်ဒီး လၢတၢ်ဆၢကတီၢ် အနီၢ်ကီၢ်န့ၣ်ဒီး တဲဝဲဒၣ်ပှၤယိၤကီၢ်န့ၣ် ဒုးဘိလီၤဝဲဒၣ်ပီၣ်ပှဲၤလီၤမး တနီၤန့ၣ် ကွၢ်ဖဲက့အိၣ်န့ၣ် ဘိလီၤ သၢပီၢ်လွံၢ်ပီၢ် ယဲၢ်ပီၢ် တဲတဲန့ၣ်လီၤ တဲဝဲဒၣ်. အဃိန့ၣ်ဒီး ကဲထီၣ်တၢ်ကီတၢ်ခဲ ဒိၣ်ဒိၣ်မုၢ်မုၢ် ဒီးအဝဲတၢ်ကစီၣ်န့ၣ် ကွဲးဒၣ်တုၤဖဲန့ၣ်လီၤ. အဃိသတးဒီး ပထံၣ်ဘၣ်တနံၤညါအံၤ လံာ်မဲာ်ဖျၢၣ်လၢတဲဝဲဒၣ်လၢတဘိလီၤန့ၢ်ပယီၤအသိဘၣ်န့ၣ် ပှၤဘၣ်တၢ် ဆဲးလီၤသကိးဝဲဒၣ်ဒီဒူၣ်လၢဝ့ၢ်မဲၢ်ဆီးအပူၤန့ၣ် အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ကီတၢ်ခဲစဲးနီတခါ လၢကဲထီၣ်ဝဲဒၣ်အသးန့ၣ်လီၤ. ကဲ တဲဒၣ်ယၤဒ်ဆိကမိၣ်ဘၣ်တနီၤကနၣ် တဘၣ်နၢ်ဘၣ်သ့ ကတဲဒီးပှၤဟဲဘိလီၤလၢက့ဒ်သိးသိးဒီး ဒီးဘိလီၤလၢက့ဒ်မ့ၢ်မး ဘၣ်ဆၣ်နာ်က့ဒီး မ့ၢ်ဘၣ်ထိၣ်သတြီၤဒီးတၢ်နီၢ်ကီၢ်န့ၣ် ခဲခါအံၤန့ၣ် သိပှ့ၤန့ၣ် ယိၤပဒိၣ်ယီတံၢ်ဃာ်ဝဲဒၣ်ဒ်သိးယတဲန့ၣ် တဘၣ်ဟ့ၣ်သိပှ့ၤဒိၣ်ဘၣ်. နမ့ၢ်ဘၣ်ထိၣ်သတြီၤရၤမတံအပှ့ၤ ယဆိကမိၣ်သးတမ့ၢ်ထဲသိးမဲၢ်ဆီးဘၣ်လီၤတံၢ်လီၤ. ရၤမတံအသိပှ့ၤကဘၣ်ဒိၣ်န့ၢ်ဒံးမဲၢ်ဆီးဒံး. အဃိသတးဒီးသုဝဲသ့ၣ်တဖၣ်န့ၣ် ဟဲဘိလီၤက့ၤဆါ ဟဲဘိလီၤက့ၤဆါလဲၤလူၤ အဃိသတးဒီးပှၤပှ့ၤဃာ်ဝဲဒၣ် တနီၤနီၤမး တမ့ၢ်သိစဲကီးဖျၢၣ်ဒံးဘၣ် တဆါန့ၢ်ပယီၤအကါဘၣ် တဲဝဲဒၣ်ယကန့ၣ်. ထဲအံၤလီၤ တၢ်ဘျုး.